လၢဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တနံၤညါအံၤမ့ၢ်မုၢ်နံၤကၢ်လီၤ. ဒီပုၢ်ဝဲၢ်ကဆိကမိၣ်ဃိပှၤတဂၤ ကၠီဒုၣ်နိဟဲဒံးဒီးဖီတဒဲဒီး, တၢ်မ့ၢ် အတၢ်ပနီၣ်ဒုးဘၣ်မ့ၢ်ဝဲဖီတၢ်ဆူၣ်မး တၢ်မ့ၢ်ယဲတယဲဖီတၢ်ဆူၣ်တအိၣ်ဒီး, အဝဲနာ်က့အလွဲၢ်ဂီၤ အတၢ်ပနီၣ်န့ၣ်မ့ၢ်ဝဲဒၣ်ဖီတၢ်ဆူၣ်ဂီၤ အဃိန့ၣ် ပကိးမးလၢ 14 သီ February နီၤ, กุมภา วันที่ 14 14 သီလါ February န့ၣ် တၢ်ဟီၣ်ခိၣ်ဒီဘ့ၣ်ပာ်ပနီၣ်ဝဲဒၣ်လၢ အမ့ၢ်ဝဲဒၣ် Valentine ပမ့ၢ်ကိးလၢယိၤအကျိာ်န့ၣ် ဝါန့ၣ်မုၢ်နံၤ, Valentine န့ၣ် မ့ၢ်မတၤဒုလဲၣ်, အဝဲဒၣ်န့ၣ် မ့ၢ်ဝဲဒၣ်ပှၤအမံၤ ပကဟဲမၤဒုးသ့ၣ်နီၣ်ထီၣ်လိာ်သး တမူတကိးတဘျီကဒီး, တၢ်လၢလါထီၣ် 14 သီ Valentine န့ၣ် မ့ၢ်ဝဲဒၣ် တၢ်လၢပကြၢးသ့ၣ်ညါန့ၣ် မ့ၢ်ဝဲဒၣ် ပှၤတဂၤသံအမုၢ်နံၤ ဘၣ်ဆၣ်မ့ၢ်ဝဲတၢ်အဲၣ်မုၢ်နံၤ, သနာ်က့မ့ၢ်ပှၤတဂၤသံအမုၢ်နံၤ, ဒီးမတၤတဂၤလဲၣ်န့ၣ် ပကလဲၤကွၢ်အဂ့ၢ်အကျိၤနီၤ တစဲးဖိ, ပမၤ Valentine ထီဘိလီၤ ပမ့ၢ်တဃုသ့ၣ်ညါလီၤတံၢ်လီၤဆဲးဘၣ်ဒီး ပတနၢ်ပၢၢ်က့ၤဘၣ်နီၤ, ယၤနာ်က့သ့ၣ်ဂ့ၤ, ဘၣ်တဘျီဘျီယသးပ့ၤနီၣ်က့ၤက့ၤ ဒီး တၢ်ကဲထီၣ်သးခီၣ်ထံးန့ၣ် တဲဝဲဒၣ် မ့ၢ်ဝဲဒၣ်တၢ်မၤလၤကပီၤက့ၤဝဲဒၣ် သရၣ်တဂၤ, ပကတဲမး နီၢ်သးအသရၣ်တဂၤ ကိးဝဲဒၣ်အမံၤလၢ Saint Valentine, ကၠီၣ်တဲၣ်ကိးဝဲဒၣ် နၢ်ဘူမး ပှၤလၢ အဝဲဒၣ်ဆၢတဲာ်လီၤအသးလၢတအဲၣ်ဖိအဲၣ်မါဘၣ် ဒီးကမၤတၢ်လၢတၢ်ဘူၣ်တၢ်ဘါတကပၤ ပတဲမးခရံာ်ဖိအသရၣ်တဂၤ ဖဲန့ၣ်အခါန့ၣ် ဘၣ်ဝဲဖဲ ယၤဖိနံၣ် 3 နံၣ်တနံၣ်နီၤ, ယၤဖိနံၣ်န့ၣ် ပကိးမးလၢ ศตวรรษที่ 3 နီၤ, ဒီးသရၣ်ဖးဒိၣ် Valentine န့ၣ် အိၣ်ဖျဲၣ်ဝဲဒၣ်ဖဲ ခီစီၤခနး 226 လၢကီၢ်အံၤတလံၤ, ဒီးအတၢ်သံန့ၣ်သံဝဲဖဲ 14 သီ February တလါညါအံၤ ခနး 269, အိၣ်မူတဘျုးနံၣ်ယဲနီၤ. OK ဘၣ်မတၤဒုလၢသံလဲၣ် အဝဲဒၣ်န့ၣ် ပကတဲတစဲးဖိနီၤ, ယဖးအဂ့ၢ်အကျိၤတစဲးဖိ. အဆၢကတီၢ်ဖဲန့ၣ်န့ၣ် ဘၣ်ဝဲဖဲ ရိမ့ၤဒိၣ်စိ จักรวรรดิโรมันยิ่งใหญ่ ပကတဲမးနီၤ, အဝဲဒၣ်အိၣ်ဒီးတၢ်ဒိၣ်စိဒိၣ်ကမီၤလၢရိမၣ်အစီၤပၤ, စီၤပၤ အိၣ်ခိးနီၤ จักรพรรดิ အဝဲဒၣ် Claudius နီၤ, Claudius ခံဂၤတဂၤ, စီၤပၤ, ရိမ့ၤအစီၤပၤ Claudius ခံဂၤတဂၤ ထီၣ်ပၢတၢ်, ဒီးတြီဝဲဒၣ်ပှၤပိာ်ခွါ ကိးဂၤဒဲးန့ၣ် တဘၣ်ထီၣ်ပှၢ်ဘၣ်, တဘၣ်အဲၣ်မါဘၣ်. တၢ်တခါသးဘၣ်နၢ်ကုဒိၣ်မး ဘၣ်ယၤတမုာ်ဘၣ်ရၢလၢၤဘၣ်. တဘၣ်ထီၣ်ပှၢ်ဘၣ်မး. အခီဖျိဒ်လဲၣ် ဖဲန့ၣ်အခါန့ၣ် အိၣ်ဒီးတၢ်ဒုးတၢ်ယၤန့ၣ်ထံၣ်ယၤနီၤ, တၢ်ဒုးတၢ်ယၤလၢရိမ့ၤန့ၣ် အဝဲဒၣ်ပှၤထံဖိကီၢ်ဖိသ့ၣ်တဖၣ် ပှၤပိာ်ခွါသ့ၣ်တဖၣ် ကဘၣ်ဟ့ၣ်လီၤအသးလၢ ရိမ့ၤအထံအကီၢ်အဂီၢ်လီၤ, ကဘၣ်ဒုးတၢ်လီၤ. တဘၣ်အဲၣ်ဖိအဲၣ်မါဘၣ်, မ့ၢ်အဲၣ်ဖိအဲၣ်မါန့ၣ် တၢ်ထုးဃၢကအိၣ်လၢတၢ်ဒုးတၢ်ယၤဒီးဒုၣ်ဒါသ့ၣ်တဖၣ်ဒီးရိမ့ၤ, ဖဲန့ၣ်အခါရိမ့ၤန့ၣ် အဲၣ်ဒိးမၤလဲၢ်ထီၣ်အဟီၣ်ကဝီၤအထံအကီၢ်, ဒီးဒိၣ်စိဝဲဒၣ် ထုးထီၣ်ဝဲထံကီၢ်အတၢ်ဘျၢဃံးဃံးဃီၣ်ကီၣ်လၢ ပိာ်ခွါသ့ၣ်တဖၣ်ကိးဂၤဒဲး ကဘၣ်ကဲသုးလီၤ. တဘၣ်အဲၣ်ဖိအဲၣ်မါနီတဂၤဘၣ်. မ့မ့ၢ်လၢ ပှၤအဲၣ်ဝဲဝံၤတဒူၣ်ဒီး တတြီက့ၤဘၣ် လၢဖိသၣ်ခွါခဲလၢာ်ခဲဆ့ဒူၣ်န့ၣ် တအဲၣ်ဘၣ်မါဘၣ်န့ၣ် တထီၣ်ပှၢ်ဒံးဘၣ်န့ၣ် တဒုးအဲၣ်ဝဲအဖိအမါနီတဂၤဘၣ်. အဝဲဒၣ်ကိးဝဲဒၣ်လၢ နၢ်ဘူ Valentine ဒီးဖဲန့ၣ်ဒီး အဝဲမ့ၢ်ပှၤတဂၤလၢသိၣ်လိဘၣ်ဃးတၢ်ဘူၣ်တၢ်ဘါလၢခရံာ်ဖိတကပၤ, ဒီးအဝဲထံၣ်ဝဲဒၣ် ပှၤလၢဟဲဘူၣ်ဟဲဘါတၢ်သ့ၣ်တဖၣ်န့ၣ် အိၣ်ဒီးအတၢ်အဲၣ်ဒီးတၢ်အဲၣ်တီ ကအဲၣ်ဘၣ်လိာ်သးသ့ယၤလဲၣ်, ဖျီသးတသ့နီၤ, ထီၣ်ပှၢ်တသ့, ပှၤတက့ၤစုတၢၤခီၣ်နီတဂၤ ပကတဲမၤကၢ်န့ၣ် ဒီးဖဲန့ၣ်န့ၣ် သရၣ်ဖးဒိၣ်ဝါလ့ထဲ သးကညီၤဘၣ်အဝဲသ့ၣ် ဒီးထံၣ်ဝဲဒၣ်လၢတၢ်အဲၣ်န့ၣ် မ့ၢ်တၢ်လၢအဂ့ၤလီၤ. ဘၣ်မတၤဒ်လဲၣ်, ယွၤန့ၣ် ကစၢ်ယွၤန့ၣ် အဲၣ်ဘၣ်ဟီၣ်ခိၣ်မးဆှၢလီၤအဖိခွါကစၢ်ခရံာ်ဟဲလီၤဆူဟီၣ်ခိၣ် ဒီးတူၢ်သံလုၢ်ထီၣ်သးလၢထူၣ်စုညါလိၤလၢဟီၣ်ခိၣ်ဖိအတၢ်ဒဲးဘးအဃိ ထံၣ်ဝဲဒၣ်လၢ သရၣ်ဖးဒိၣ်ဝါလ့ထဲန့ၣ် ထံၣ်ဝဲဒၣ်လၢတၢ်အဲၣ်န့ၣ် မ့ၢ်တၢ်လၢအဂ့ၤ. အဃိသတးန့ၣ် အဝဲဖျီခူသူၣ်ဝဲဒၣ်ပှၤမုၣ်ကနီၤဖိသၣ်ခွါပှၤဒီတၢ်အဲၣ်တီဒူၣ်န့ၣ် တ့ခူသူၣ်ဝဲဒၣ်လၢစီၤပၤသုတသ့ၣ်ညါတဂ့ၤ. ပှၤထံကီၢ်ခိၣ်နၢ်သုးခိၣ်သုးနၢ်လၢအပၢပြးသုးဖိသ့ၣ်တဖၣ်သုတသ့ၣ်ညါတဂ့ၤ. တၢ်ပှၤကိးဂၤဒဲးန့ၣ်ကဲသုးလီၤမး ပိာ်ခွါန့ၣ်. အဃိန့ၣ် ပှၤသုးဖိသ့ၣ်တဖၣ်လၢအအဲၣ်ဒိးဖျီသးန့ၣ် လဲၤဝဲဒၣ်လၢတၢ်ဘါယွၤတရီန့ၣ် ဒီးသရၣ်ဖးဒိၣ်ဝါလ့ထဲန့ၣ် ဖျီခူသူၣ်န့ၢ်အီၤ. ပတဲမး တၢ်ညီညီလၢပနၢ်ပၢၢ်န့ၣ် ကံစုတၢၤခီၣ်ဒုးအိၣ်ဃုန့ၢ်အီၤဒီး နာ်က့ၤအီၤဖျီဝဲမးနီၤ. တဘျုးကူညါ ဒီးဖဲလၢစီၤပၤ ရိမ့ၤအစီၤပၤနီၤ ခီဒံအါ ခံဂၤတဂၤန့ၣ် သ့ၣ်ညါဝဲဒၣ်တဘျီဃီဃီန့ၣ်နီၤ ပှၤဘၣ်တၢ်ဖီၣ်အီၤဒီးဆံးလီၤလၢထီပူၤဒီးလၢဃိာ်ဒိၣ်ပူၤ, ဒီးဘၣ်တၢ်ဆၢတဲာ်တၢ်ကမၣ်လၢတၢ်မၤသံကွံာ်အီၤန့ၣ်လီၤ. ပှၤမၤသံကွံာ်အီၤန့ၣ် ဖီလီၤမုၢ်နံၤမုၢ်သီဖဲဝဲတၢ်တနံၤညါအံၤသၢနီၤ February ထီၣ် 14 သီ ဒီးကိးမုၢ်နံၤဒဲး တုၤလၢတၢ်ခွဲးတၢ်ယာ်လီၤကဲထီၣ်သးဒီးရိမ့ၤအဘီမုၢ်လီၤပှီၢ်, ပကတဲမး จักรวรรดิโรมันล่มสลาย လီၤပှီၢ်ကွံာ်တဘျီဃီဃီန့ၣ် ပှၤစးထီၣ်မၤက့ၤဝဲဒၣ်တၢ်သ့ၣ်နီၣ် တၢ်အဲၣ်အမုၢ်နံၤ, ဒီးလၢ သရၣ်ဖးဒိၣ်ဝါလ့ထဲအတၢ်သွၣ်ခိၣ်အပူၤန့ၣ် အလီၢ်န့ၣ် ကိးမုၢ်နံၤဒဲးန့ၣ် ဘၣ်တၢ်လဲၤပာ်လီၤန့ၢ်အီၤဖီတၤဆူၣ်အဂီၤ, ဒီးတကးဒံးဘၣ် ဘၣ်တၢ်ပာ်ပနီၣ်ဝဲ မ့ၢ်ပှၤတဂၤလၢအအိၣ်ဒီးတၢ်ဒူတၢ်ကိၢ်တဂၤလၢတၢ်အဲၣ်အဃိ, တၢ်အဲၣ်န့ၣ်မ့ၢ်တၢ်လၢအရ့ဒိၣ် ခီဖျိ အဲၣ်ဒိးတဲဝဲခီပညီန့ၣ် တၢ်အဲၣ်န့ၣ် သံခဲးတၢ်လၢပှၤလၢနအဲၣ်အီၤအဂီၢ်ကဲန့ၣ်လီၤ. အဲၣ်ဒိးတဲဝဲဒ်န့ၣ် အခီပညီနီၢ်ကီၢ်ကၢ်လၢနီၢ်သးန့ၣ်အီၤ နာ်က့ခီန့ၣ်လၢ Holy Bible အပူၤဒုးတကွဲးဝဲဘၣ်, တၢ်ဂ့ၢ်ခါတပာ်ဖျါဘၣ်, တအိၣ်ဘၣ်. အဝဲဒၣ်မ့ၢ်ဝဲတၢ်စံၣ်စိၤတဲစိၤလၢ ဘၣ်ဃးလၢ 14 သီ ဝါလ့ထဲ တၢ်အဲၣ်မုၢ်နံၤ ပကတဲမၤကၢ်န့ၣ်နီၤ. အဃိန့ၣ် ပှၤဒီတၢ်အဲၣ်တီသ့ၣ်တဖၣ် ပာ်ဖျါထီၣ်အတၢ်အဲၣ် ဒီးလဲၤဃ့လံာ်တၢ်ဖျီလၢတၢ်အဲၣ်မုၢ်နံၤတနံၤညါအံၤ ကီၢ်ကၠီၣ်တဲၣ်ဧါ ဟီၣ်ခိၣ်ဒီဘ့ၣ်ဧါ, ကိးမုၢ်နံၤနံၤလၢယဟီၣ်ကဝီၤလၢထၣ်စီၤယါန့ၣ် အဝဲသ့ၣ်လဲၤဆဲးလီၤလံာ်တၢ်ဖျီအသးလၢတၢ်ဟးလိာ်ကွဲလီၢ်တလီၢ်ကိးဝဲဒၣ်မီၢ်ချူ, ကိးမုၢ်နံၤမးအံၤထံၣ် ကီၢ်ဆၣ်ခိၣ်လဲၤဟ့ၣ်တၢ်အုၣ်ခီၣ် ဂ့ၤမး အဃိန့ၣ် မ့ၢ်တၢ်မၤတၢ်သ့နီၣ်ထီၣ်က့ၤဝဲဒၣ် Saint Valentine အတၢ်သံအမုၢ်နံၤဒီး အမ့ၢ်ပှၤလၢအအိၣ်ဒီးတၢ်ဒူတၢ်ဃိၤလၢ အဝဲဒုးကဲထီၣ်ပှၤနီၢ်ဒီမါဝၤခံဂၤအတၢ်ဖျီဘူၣ် မၤခူသူၣ်လီၤနီၢ်ကီၢ်န့ၣ် ပှၤမ့ၢ်တသ့ၣ်ညါဘၣ်ဒီး ပှၤမ့ၢ်တတၢၢ်ဘၣ်ဒီး ဝံၤလီၤတသံက့ဘၣ်, ပှၤတၢၢ်ကဒီး ဒီးအဝဲဘၣ်တၢ်မၤသံကွံာ်အီၤန့ၣ် ဘၣ်တၢ်စံၣ်ညီၣ်သံအီၤ, ဒီးစးထီၣ်ဖဲန့ၣ်န့ၣ် တၢ်အဲၣ်မုၢ်နံၤ ဘၣ်တၢ်စးထီၣ်ပာ်ပနီၣ်လၢ 14 သီ เดือนกุมภาနီၤ February 14 သီတုၤမုၢ်မဆါတနံၤညါအံၤန့ၣ်လီၤ. မ့မ့ၢ်လၢ ပကွၢ်ကွၢ်လၢတၢ်ကွဲးအပူၤန့ၣ် ယဖးလူၤဖးတဘျုးခါယဲၢ် နာ်က့ခီဒီးယတဲမးသ့ဒၣ်တၢ်တပှဲၤအံၤမးနီၤ. ဒီးကိးဝဲဒၣ် Valentine ယဲ ကီၤလၤဝါကျိာ်ကိးယဲန့ၣ်က့ Valentine ပှၤသ့ၣ်ညါဝဲဒၣ်လၢမ့ၢ်တၢ်အဲၣ်မုၢ်နံၤနီၤ တဲဝဲဒၣ်နီၤ. ဒီးမ့ၢ်တၢ်စံၣ်စိၤတဲစိၤဖးဒိၣ်တခါလၢ ဟ့ၣ်လၤဟ့ၣ်ကပီၤမၤတၢ်သ့ၣ်နီၣ်ထီၣ်က့ၤ Saint Valentine သရၣ်ဖးဒိၣ်တဂၤအတၢ်သံအမုၢ်နံၤလၢရိမ့ၤအပၢတၢ်အကၠိနီၤ. တခီဖျိလၢတၢ်တြီဝဲဒၣ်ပိာ်ခွါသ့ၣ်တဖၣ် ကဘၣ်ကဲသုး လဲၤလဲၤအဃိသတးန့ၣ် တဘၣ်ထီၣ်ပှၢ်နီတဂၤဘၣ် ခီဖျိလၢ အဝဲဒၣ်ဖျီခူသူၣ်ဝဲဒၣ် အဝဲဒၣ်ခရံာ်ဖိ ရိမ့ၤခရံာ်ဖိသ့ၣ်တဖၣ် တဘျုးကူၣ်အဃိသတးန့ၣ် တၢ်ကမၣ်န့ၣ် ဘၣ်တၢ်မၤသံအီၤန့ၣ်လီၤနီၤ. ဆူမဲာ်ညါတခါန့ၣ် အဝဲဒၣ် Saint Valentine သရၣ်ဖးဒိၣ် Valentine အဂ့ၢ်အကျိၤန့ၣ် ဘၣ်တၢ် မ့ၢ်တၢ်လီၣ်ဖျါထီၣ်ဝဲတၢ်အဲၣ်တၢ်သးကညီၤဒီးတၢ်သူၣ်ဒူသးဒူ ဒီးဒုးကဲထီၣ်ဝဲဒၣ်တၢ်ပနီၣ်တခါ စးထီၣ်ဝဲဒၣ်ခီၣ်ထံးလၢဝ့ၢ်ရိမ့ၤ ဒီးတုၤဝဲဒၣ်လၢမုၢ်မဆါတနံၤန့ၣ်လီၤ. အကတၢၢ်တမံၤန့ၣ် အတၢ်ပနီၣ်လၢပှၤဟ့ၣ်လီၤသးန့ၣ် လၢပသ့ၣ်ညါန့ၣ် မ့ၢ်ဝဲဒၣ် ဖီတၢ်ဆူၣ်အဂီၤ chocolate သ့ၣ်တဖၣ်ဒီး card အတၢ်ကွဲးဆၢဂ့ၤဆၢဝါ တၢ်လီၣ်ဖျါထီၣ်တၢ်အဲၣ် မတၤဒုတဘျုးမံၤမး. အဃိသတးန့ၣ် အဝဲဒၣ်တၢ်ဟဲသးအခီၣ်ထံးခီၣ်ဘိမ့ၢ်ဝဲဒၣ်တၢ်ဒ်န့ၣ် က့ၤက့ၤလၢအကတၢၢ်တၢ်အဲၣ်မ့ၢ်တၢ်လၢအဂ့ၤအဂ့ၤ ဒီးတၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢယအဲၣ်ဒိးတဲအါထီၣ်စဲးဖိ, မ့ၢ်ပဘၣ်ဟ့ၣ်တၢ်အရ့ဒိၣ်ဖဲ Valentine တနံၤအံၤဧါ, ဒီးနတၢ်အဲၣ်တီမ့ၢ်ဂ့ၤ, ဒီးနမါသးဘိမ့ၢ်ဂ့ၤ, နကဘၣ်ဟ့ၣ်အီၤတၢ်ရ့ဒိၣ်ဖဲ Valentine တနံၤညါအံၤ, တနံၤအံၤခီဧါ, မုၢ်နံၤမုၢ်သီကါဃၢၤန့ၣ် အတလိၣ်ယၤ အလိၣ်ဒိၣ်ဝဲဒၣ်ကိးမုၢ်နံၤဒဲးလီၤ. ဒီပုၢ်ဝဲၢ်သ့ၣ်နီၤ, ပကဘၣ်လီၣ်ဖျါထီၣ်ဝဲပတၢ်အဲၣ်ဒီးပှၤလၢပအဲၣ်အီၤတဂၤန့ၣ် ထီဘိတဘိယူၢ်ဃီကိးမုၢ်နံၤဒဲး, တၢ်တနံၤညါအံၤမ့ၢ်ဝဲဒၣ် မုၢ်နံၤလီၤဆီလၢတၢ်မၤတၢ်သ့ၣ်နီၣ်ထီၣ်က့ၤ Saint Valentine အတၢ်ဒူတၢ်ဃိၤလၢအဖျီဝဲဒၣ်ပှၤသုးဖိသ့ၣ်တဖၣ်လၢ စီၤပၤတၢ်သိၣ်တၢ်သီတၢ်ဘျၢတြီဝဲဒီး ဖျီဝဲဘူၣ်ဒီး အဝဲသံဝဲဘူၣ် အဃိသတးန့ၣ် ဘၣ်တၢ်မၤတၢ်သ့ၣ်နီၣ်ထီၣ်က့ၤဒီး လီၣ်ဖျါထီၣ်က့ၤဒီး ဒီတၢ်အဲၣ်တီဒီးနီၢ်ဒီမါဝၤ နီၢ်ကီၢ်ကၢ်န့ၣ် တၢ်အဲၣ်မုၢ်နံၤန့ၣ် လၢနၤဒီးပှၤအဂီၢ်န့ၣ် ကဘၣ်မ့ၢ်ဝဲကိးမုၢ်နံၤဒဲး, ပကဘၣ်လီၣ်ဖျါထီၣ် ထီဘိတဘိယူၢ်ဃီဒီးပှၤလၢအအဲၣ်ပှၤတဂၤဒီးပအဲၣ်အီၤတဂၤ, အဝဲန့ၣ်မ့ၢ်တၢ်လၢအရ့ဒိၣ် မ့ၢ်လၢတကနူၤဃုနၢ်ဃုဟံၣ်ဖိဃီဖိ အ့ၣ်လီၢ်ကျၢ်လီၢ်ဒီယူၢ်ဒီကပျၢၤ တဘၣ်လီၢ်ပှီၢ်မံၤ, စးထီၣ်ဖဲ Valentine န့ၣ် ဟဲမၤမုာ်က့ၤ အသူၣ်အသး လီၣ်ဖျါထီၣ်က့ၤတၢ်အဲၣ်တၢ်ကွံအဝဲန့ၣ် တမ့ၢ်တၢ်အဲၣ်လၢအဘၣ်ဘၣ်နီၤ, တမ့ၢ်လၢတၢ်သ့ၣ်နီၣ်ထီၣ်က့ၤ Valentine အမုၢ်နံၤတဲာ်တဲာ်ဘၣ်. Valentine အမုၢ်နံၤန့ၣ် တၢ်အဲၣ်တၢ်သးကညီၤဒီးတၢ်သူၣ်ဒူသးဒူ အခီပညီယါန့ၣ် အိၣ်သၢမျိုးလီၤ. တၢ်အဲၣ်, တၢ်သူၣ်ကညီၤသးကညီၤဒီးတၢ်သူၣ်ဒူသးဒူ ความกล้าหาญ ความรัก ความเมตตา ความกล้าหาญ သၢခါလၢအအိၣ်လၢ Valentine အပူၤအဃိသတးန့ၣ် ပှၤမုၣ်ကနီၤဖိသၣ်ခွါပှၤနီၢ်ဒီမါဝၤသ့ၣ်တဖၣ် စိာ်ခီဝဲဒၣ်တုၤမုၢ်မဆါတနံၤညါန့ၣ်လီၤ. တၢ်ဘျုးလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.